ဖုအၢသးသီ ဖုခံးသးခံးန့ၣ် တၢ်အိၣ်ဘၣ်ဒ်လဲၣ်. ကဲ ပှၤတဂၤအံၤ မ့ၢ်ပှၤခရံာ်ဖိလီၤ. ပှၤခရံာ်ဖိလီၤ. ဘၣ်ဆၣ်သနာ်က့ အမဲာ်သၣ်အူပိာ်လီၤ. အမဲာ်သၣ်တခံးလၢ်ဘၣ်. ဘၣ်မနုၤအဃိလၢအမဲာ်သၣ်တခံးလၢ်ဘၣ်လဲၣ် သ့ၣ်ညါ ဒီပုၢ်ဝဲၢ်သ့ၣ်, အသးန့ၣ်ခံးသူ တဲဝဲနီၤ. အသးခံးသူအဃိန့ၣ်ဒီး ဘၣ်မနုၤအသးခံးသူလီၤ တၢ်သံကွၢ်အိၣ်လီၤ. လၢအံၤန့ၣ် မုၣ်ကီၤလံၢ်န့ၣ် ဆဲးဘျီၣ်အနီၢ်သးအမဲာ်ချံန့ၣ် ဆဲးဘျီၣ်အနီၢ်သးမဲာ်ချံအဃိန့ၣ်ဒီး အကစၢ်န့ၣ် အသးခံးသူဒီး လၢအဝဲအမဲာ်သၣ်တဂ့ၤဘၣ်. အမဲာ်သၣ်တဂ့ၤဘၣ်မနုၤအဃိန့ၣ် တၢ်အိၣ်နွံဒုလၢ အဝဲအသူၣ်ကံၢ်သးလဲပူၤန့ၣ် တၢတဒုန့ၣ် မ့ၢ်ထိၣ်ပှၢ်, ခံဒုတဒုန့ၣ် မ့ၢ်မဲာ်တဲးလဲး, သၢဒုတဒုန့ၣ် ထိး, လွံၢ်ဒုတဒုန့ၣ် လွံၢ်ဒုတဒုန့ၣ်မ့ၢ် ချ့, ယဲၢ်ဒုတဒုန့ၣ်မ့ၢ်ဘီသိၣ်, ဃုဒုတဒုန့ၣ် မ့ၢ်အဝဲ ဂုၢ်, နွံဒုတဒုန့ၣ် မ့ၢ်လၢအဝဲန့ၣ် ထွံၣ်မံၤ. အဃိန့ၣ် အဲၣ်ဒိးတဲဘၣ်ဘၣ် တၢ်နွံဒုအိၣ်အဃိန့ၣ် ပှၤခရံာ်ဖိတဂၤအံၤ ပှၤခရံာ်ဖိတဂၤအံၤ အံၤအဝဲ အမဲာ်သၣ်တဂ့ၤဘၣ်. ဘၣ်မနုၤလဲၣ် မုၢ်မဆါတနံၤညါအံၤ ဒ်န့ၣ်အသိး ပှၤခရံာ်ဖိအသူၣ်အသးန့ၣ် တၢ်နွံဒုအိၣ်ဝဲအံၤလီၤ. အခဲအံၤ ပကတဲပၠးရှင်းပြအဒိ ပှၤခရံာ်ဖိအတၢ်အိၣ်မူလီၤဂာ်ထိၣ်ပှၢ်, ကွၢ်လီၤဘၣ်န့ၣ်ဂ့ၤမး, ကွၢ်လီၤဘၣ်န့ၣ်ဂ့ၤမး လၢပှၤမၤညါန့ၣ်ဒုးခံးလၢ်ဂ့ၤမး, ဘၣ်ဆၣ်သနာ်က့ထိၣ်ပှၢ်န့ၣ် မ့ၢ်ဟးကဒါက့ၤဘၣ်လၢအချၢၣ်ခံန့ၣ် အခံပူၤဖျါန့ၣ် တသ့ၣ်ညါလီၤဘၣ်ဘၣ်နီၤ. အဃိန့ၣ် ပှၤကညီန့ၣ် ကွၢ်လီၤဘၣ်လၢအဂ့ၤကတၢၢ် တဲလီၤဘၣ်အဂ့ၤကတၢၢ်န့ၣ် အတၢ်ဂံၢ်စၢ်ဘါစၢ်အိၣ်ဒၣ်လီၤ. ပှၤကညီအတၢ်အိၣ်မူ ခရံာ်ဖိအတၢ်အိၣ်မူလီၤဂာ်မဲာ်တဲးလဲး, တၢ်လၢမဲာ်တဲးလဲးန့ၣ် ဟးတဲပှၤဂ့ၤလၢန့ၣ်လၢအံၤလၢအံၤ, အီၣ်တၢ်တဘဲလၢၤဘၣ်န့ၣ် ဟးအီၣ်တၢ်မဲာ်တဲးလဲးန့ၣ် ဟးအီၣ်တၢ်လၢန့ၣ်လၢအံၤ, အီၣ်တၢ်တဘဲလၢၤဘၣ်န့ၣ် တမီၤဒုအဝဲအီဝဲဒံး. ဒ်န့ၣ်အသိး ပှၤကညီခရံာ်ဖိအတၢ်အိၣ်မူမဲာ်တဲးလဲးန့ၣ် ဟးတဲပှၤဂ့ၤ, ဟးတဲဟံၣ်ဖိဃီဖိဂ့ၤ, ဟးတဲတၢ်အိၣ်ဖှိၣ်အဂ့ၤ, ဟးတဲတၢ်အိၣ်ဖှိၣ်သရၣ်အဂ့ၤ, တဲဝဲ မ့ၢ်တတဲဘၣ်န့ၣ် အီၣ်မ့ၤတဘဲဘၣ်, က့ၤမံဒီးတန့ၢ်ဘၣ်. ဒီးမ့ၢ်တဲဘၣ်တဘီခံဘီန့ၣ် တနံၤန့ၣ်တဘီခံဘီန့ၣ် မ့ၢ်တဲဘၣ်န့ၣ် က့ၤန့ၣ်မံန့ၢ်အီၣ်ဘဲ, ဒီးအဝဲန့ၣ်တၢ်အိၣ်မူန့ၣ်ဒ်န့ၣ်လီၤ. ပှၤကညီခရံာ်ဖိအတၢ်အိၣ်မူမဲာ်တဲးလဲး, ပှၤကညီခရံာ်ဖိအတၢ်အိၣ်မူထိးန့ၣ် မတၤဒ်လဲၣ်န့ၣ် တၢ်လၢထိးန့ၣ် နမၤကဆှီထဲလဲၣ်ထဲလဲၣ်, နမ့ၢ်ပျၢ်လီၤန့ၣ် နဒုးအီလုၢ်ထံဝံၤဒီး နမ့ၢ်ပျၢ်န့ၣ် က့ၤက့ၤလၢကပ့ၤကျါန့ၣ်လီၤ. ဒ်န့ၣ်အသိး ပှၤကညီတၢ်အိၣ်မူခရံာ်ဖိ အတၢ်အိၣ်မူထိးန့ၣ် နံၣ်လီၤလံၤန့ၣ် ယတမၤလၢၤဘၣ်, တၢ်မူၤတၢ်ဘှီးယတမၤလၢၤဘၣ်, ဘၣ်ဆၣ်သနာ်က့ နံၣ်သီလၢ ဘၣ်စၢၤဘၣ်ကတီၢ်ခါန့ၣ်ဒီး က့ၤမၤက့ၤတၢ်မူၤတၢ်ဘှီးလီၤ. တၢ်တခါန့ၣ် ယတမၤဘၣ်ဘၣ်လၢၤဘၣ်, တၢ်အဲၣ်တလ့အဲၣ်တဘီန့ၣ် ယတမၤလၢၤဘၣ်, တၢ်ဆၢကတီၢ်မ့ၢ်ဘၣ်န့ၣ်ဒီး က့ၤမၤက့ၤအအိၣ်န့ၣ် ပှၤကညီခရံာ်ဖိအတၢ်အိၣ်မူလီၤဂာ်ထိးန့ၣ်လီၤ. ပှၤကညီအတၢ်အိၣ်မူခရံာ်ဖိလီၤဂာ် ချ့န့ၣ်အိၣ်ဒံး, ပှၤကညီခရံာ်ဖိအတၢ်အိၣ်မူလီၤဂာ်ချ့ဒ်လဲၣ်န့ၣ် တၢ်လၢချ့န့ၣ်ဝးဒၣ်ဝဲလီၤ. ဒီပုၢ်ဝဲၢ်တၢ်နာ်က့ နတၢ်တမ့ၢ်ဘၣ် မိၢ်မိၢ်ဃ့ၢ်ယၤ ဒီပုၢ်ဝဲၢ်အကျါန့ၣ် အဝဲမ့ၢ်ယတၢ်လီၤ. ဒ်န့ၣ်အသိးလၢ တၢ်အိၣ်ဖှိၣ်ပူၤနာ်က့ နတဲန့ၣ်တမ့ၢ်ဘၣ်, ယတဲန့ၣ်ဘၣ်, အဒိကနၣ်ယတၢ်တဲန့ၣ် အဲၣ်ဒိးတဲဘၣ်ဘၣ်, အတၢ်ကစၢ်လီၤဘၣ်, အဝဲတုၤဒၣ်လဲာ်လၢ ဟံၣ်ပူၤဃီပူၤလၢအတၢ်အိၣ်မူပူၤန့ၣ် မ့ၢ်မၤ မ့ၢ်ဒိးန့ၢ်ဘၣ် လဲၤမၤတၢ်မၤ ထုးဒီးလါလဲ ဒိးန့ၢ်ဘၣ်ဆဲး အဝဲယတၢ်လီၤ ကစၢ်ယွၤအဂီၤ ကစၢ်ယွၤအတၢ်တၢ်ဆံဆဲးဖိဝဲတပာ်ဘၣ်အီၤနီၤ. အဝဲန့ၣ် ပှၤကညီအတၢ်အိၣ်မူ ခရံာ်ဖိ ပှၤကညီခရံာ်ဖိအတၢ်အိၣ်မူလီၤဂာ်ချ့, အဝဲဝးဒၣ်ဝဲလီၤ. ကစၢ်ယွၤန့ၣ် တ့တၢ်သ့မး ဒီးချ့န့ၣ် အဝဲဝးဒၣ်လၢအကစၢ်အဃိန့ၣ်ဒီး အဝဲအကုန့ၣ် ဃၢမး, လဲၤချ့ချ့တသ့ဘၣ် ဒ်ပှၤဆၣ်ဖိကီၢ်ဖိန့ၣ် အခါခါန့ၣ် အဝဲလဲၤတသ့ဘၣ်. ဒ်န့ၣ်အသိး ပှၤကညီလၢ ခရံာ်ဖိအတၢ်အိၣ်မူလီၤဂာ်ချ့န့ၣ် မ့ၢ်ဝးဒၣ် အကစၢ်န့ၣ် အတၢ်အိၣ်မူန့ၣ် ဒ်ပှၤဟးဃၢၤဖိ တၢ်ဒိၣ်ထီၣ်လီၤထီချ့ချ့တအိၣ်ဘၣ်နီၤ. ပှၤကညီခရံာ်ဖိအတၢ်အိၣ်မူဘီသိၣ်အိၣ်ဒံးဒီး နဆိကမိၣ်ယၤမတၤဒ်လဲၣ်. ယၤအံၤယအိၣ်လၢကီၢ်ဆၢအခါန့ၣ် ယမ့ၢ်သုးခိၣ်, ယဟဲတုၤလၢအမဲရကၤအံၤ ယမၤတၢ်မၤလၢတၢ်ညၣ်ယဲၢ်အိၣ်နာ်က့ နဆိကမိၣ်ယၤမတၤဒ်လဲၣ်. နဆိကမိၣ်ယၤကလီကလီဧါ, န့ၣ် အိၣ်ဒီး အဝဲန့ၣ် ပာ်ဒိၣ်လီၤဘၣ် ပာ်ထီလီၤဘၣ် တဲတကဲးတဘူၣ်ဘၣ်, တဲတကဲးဒီး အဝဲတူၢ်ဝဲတကဲဘၣ်. ပှၤကညီခရံာ်ဖိအတၢ်အိၣ်မူ ဂုၢ်န့ၣ်အိၣ်ဒံး, တၢ်လၢဂုၢ်န့ၣ် အပျ့ၤအိၣ်ခံခါ, အပျ့ၤအိၣ်ခံခါန့ၣ် အပျ့ၤအိၣ်ခံဘ့ၣ်န့ၣ်ဒီး လဲၤလၢအမိၢ်ပၢ်အိၣ်ဒီးတဲတမံၤ, လဲၤလၢအဖိအလံၤအိၣ်ဒီးတဲတမံၤ, ဖဲန့ၣ်ဒီးမိၢ်ပၢ်ဒီးဖိလံၤန့ၣ် တၢ်ဃုထံၣ်ဃုထီၣ်အိၣ်ထီၣ်လီၤ. ဒ်န့ၣ်အသိး လဲၤလၢတၢ်အိၣ်ဖှိၣ်သရၣ်အိၣ်ဒီးတဲတမံၤ, လဲၤလၢတၢ်အိၣ်ဖှိၣ်သးပှၢ်အိၣ်ဒီးတဲတမံၤဒီး တၢ်အိၣ်ဖှိၣ်သးပှၢ်ဒီးတၢ်အိၣ်ဖှိၣ်သရၣ်န့ၣ်ဒီး တၢ်ဘၣ်လီၤဘၣ်စးတအိၣ်လၢၤဘၣ်. ပှၤကညီခရံာ်ဖိအတၢ်အိၣ်မူဂုၢ်န့ၣ် တဲတၢ်ပလီပလဲ, တဲတၢ်ပလီပလဲန့ၣ်လီၤ. ပှၤကညီခရံာ်ဖိအတၢ်အိၣ်မူထွံၣ်မံၤန့ၣ်အိၣ်ဒံး, တၢ်လၢထွံၣ်မံၤန့ၣ် အမဲာ်သၣ်န့ၣ်ခံလၢ်ဘၣ်ဆၣ်သနာ်က့ အသးန့ၣ်ကူၣ်တၢ်, ဟးကူၣ်လီၤဖးပှၤဟံၣ်ဖိဃီဖိ, ဟးကူၣ်လီၤဖးပှၤတၢ်အိၣ်ဖှိၣ်, ဟးကူၣ်လီၤဖး ပှၤ ဒီပုၢ်ဝဲၢ် ဒ်ပှၤကလီၤဖးန့ၣ် အ့ၣ်လိာ်ဆိးက့န့ၣ် အဝဲကူၣ်ဝဲ, ပှၤကညီခရံာ်ဖိအတၢ်အိၣ်မူ ထွံၣ်မံၤန့ၣ် အိၣ်ဝဲဒၣ်စ့ၢ်လီၤ. ပှၤကညီခရံာ်ဖိအတၢ်အိၣ်မူထွံၣ်မံၤ, အဃိန့ၣ်ဒီး တၢ်နွံဒုအိၣ်အဃိန့ၣ် ခရံာ်ဖိတဂၤအံၤ ပှၤကညီခရံာ်ဖိတဂၤအံၤ အမဲာ်ဘၣ်အူပိာ်န့ၣ်လီၤ. ဘၣ်မနုၤအမဲာ်ဘၣ်အူပိာ်လဲၣ်, လံာ်စီဆှံအိးထီၣ်ဘၣ်ကၠီဒီလီၤ, အဝဲတဖးလံာ်စီဆှံဘၣ်. ထိၣ်လွံၢ်လၢဖးစီဆှံန့ၣ် အိၣ်ဒီးအဝဲတဘါထုကဖၣ်နီတဘျီဘၣ်. အဃိန့ၣ်ဒီးအတၢ်အိၣ်မူန့ၣ် မ့ၢ်လဲၤဘၣ်ကန့ၣ်ဒီး မ့ၢ်လဲၤဘၣ်ကန့ၣ်ဒီး ယံာ်ထီၣ်ယံာ်ထီၣ်ဒီး လၢအံၤ အဝဲတဘါထုကဖၣ်ဘၣ်, အဝဲတဖးလံာ်စီဆှံဘၣ်န့ၣ်ဒီး လၢအံၤဒီး မုၣ်ကီၤလံၢ်ပၢလီၤ. မုၣ်ကီၤလံၢ်ပၢလၢအသူၣ်ကံၢ်သးလဲပူၤန့ၣ် မုၣ်ကီၤလံၢ်န့ၣ် အါထီၣ်ဝဲနွံဒုန့ၣ်လီၤ. မုၣ်ကီၤလံၢ်အါထီၣ်ဝဲနွံဒု အဃိန့ၣ်ဒီး လံာ်စီဆှံအိၣ်တဒ့ဖျါဝဲလၢရိမ့ၤအဆၢဒိၣ် 6 အဆၢဖိ 12 န့ၣ် သုတဒုးပၢ တၢ်ဒဲးဘးလၢသုသူၣ်ကံၢ်သးလဲပူၤတဂ့ၤ တဲဝဲနီၤ. အဃိန့ၣ်ဒီး ပဒုးပၢမုၣ်ကီၤလံၢ်တသ့ဘၣ်လၢပတၢ်ဝဲ ပမ့ၢ်ဒုးပၢန့ၣ် ယံာ်ယံာ်န့ၣ် ပကစၢသံလီၤဘၣ် မ့တမ့ၢ်ဘၣ်ဒီး ပကမၤသံလီၤဘၣ် ပကဖုသံလီၤဘၣ်လၢထံကျိပူၤန့ၣ် ကကဲထီၣ်ဘၣ်ဒ်န့ၣ်လီၤ. အဃိန့ၣ် နမ့ၢ်ဒုးပၢမုၣ်ကီၤလံၢ်န့ၣ် နၤယၤ ပတၢ်အိၣ်မူန့ၣ် ပမ့ၢ်ဒုးပၢမုၣ်ကီၤလံၢ်န့ၣ် ကစၢ်ကလုၢ်ကထါနာ်က့ တအိးထီၣ်ဘၣ်လၢၤဘၣ် ထိၣ်လွံၢ်နာ်က့ကဖျိးလီၤ တမၤဃုာ်နၤလၢၤဘၣ်. အဃိန့ၣ် နတၢ်အိၣ်မူဟးဂီၤဝဲဖဲန့ၣ်လီၤ. ဘၣ်ဆၣ်သနာ်က့ပှၤတဂၤအံၤသ့ၣ်ညါလီၤဘၣ်လီၤ. လၢအဝဲမ့ၢ်ပှၤခရံာ်ဖိအဃိန့ၣ်ဒီး အဝဲမၤမနုၤလဲၣ်န့ၣ် အဝဲသ့ၣ်ညါလီၤဘၣ် အဝဲဖးကစၢ်ယွၤကလုၢ်ကထါ ဒီးကစၢ်ယွၤကလုၢ်ကထါအသးဃီၣ်မ့ၣ်အူန့ၣ် နုာ်လီၤလၢအသူၣ်ကံၢ်သးလဲပူၤ ဒီးအဝဲဘါထုကဖၣ် ထိၣ်လွံၢ်အံၤန့ၣ်ဒီး တၢ်ထုကဖၣ်အသးဃီၣ်န့ၣ်ဒီး အမ့ၣ်အူန့ၣ်နုာ်လီၤလၢအသူၣ်ကံၢ်သးလဲပူၤန့ၣ် အဝဲန့ၣ်အသးန့ၣ်ဝါထီၣ် အသးန့ၣ်ဝါထီၣ်တထဝး အသးဝါထီၣ်တထဝးန့ၣ်ဒီး အမဲာ်ချံနာ်က့ကပိာ်ထီၣ်အံၤလီၤ. အမဲာ်ချံကပိာ်ထီၣ်ဝံၤန့ၣ်ဒီး တၢ်နွံဒုန့ၣ်ဟးကဒါက့ၤဘၣ်လံ. တၢ်နွံဒုဟးကဒါက့ၤဘၣ်လံ. ဒီးအဝဲစဲးမၤဝဲ အဝဲစဲးမၤဝဲ ဖးကစၢ်ကလုၢ်ကထါဘါထုကဖၣ်ဒီး ယံာ်ဒီး အဝဲ အသးန့ၣ်ဝါထီၣ်ဒီဖျၢၣ်န့ၣ်လီၤ. အသးန့ၣ်ဝါထီၣ်ဒီဖျၢၣ်အခါန့ၣ်ဒီး အဝဲ အနံၤကမှံထီၣ်ကဲထီၣ်လံ. နံၤကမှံထီၣ်ကဲထီၣ်လံ. နံၤကမှံထီၣ်ကဲထီၣ် ဘၣ်မနုၤအဝဲနံၤကမှံထီၣ်ကဲထီၣ်လဲၣ်. အသးန့ၣ်ဝါထီၣ်ဒီဖျၢၣ် ဘၣ်မနုၤအသးဝါထီၣ်ဒီဖျၢၣ်လဲၣ်န့ၣ် ကစၢ်ယွၤကလုၢ်ကထါအိၣ်လၢအသးပူၤ, ထိၣ်လွံၢ်နာ်က့အိၣ်လၢအသးပူၤ, ကစၢ်ခရံာ်နာ်က့ပၢတၢ်လၢအသူၣ်ကံၢ်သးလဲပူၤ, ဒ်န့ၣ်အသိးတကးဒီးဘၣ်နီၤ, အမဲာ်ချံနာ်က့ကပိာ်ထီၣ် အထးခိၣ်နာ်က့စုထီၣ်ပဒီးကစၢ်ယွၤ, အတၢ်အိၣ်မူန့ၣ်ဒီးကပိာ်ထီၣ်ဒ်သိးဆၣ်အပူၤလီၤ. အဃိန့ၣ် အသးဒီတဖျၢၣ်န့ၣ် ကပိာ်ထီၣ်ဝဲ, အသးဒီတဖျၢၣ်ကပိာ်ထီၣ်ဝဲန့ၣ် အကစၢ်နာ်က့ နံၤကမှံထီၣ်ကဲထီၣ်လံ. နံၤကမှံထီၣ်ကဲထီၣ်တကးဒီးဘၣ် တၢ်နွံဒုန့ၣ်လဲၤက့ၤဖဲလဲၣ် ဖိဒိၣ်မုၣ် ကွၢ်ဒံးအီၤ တၢ်နွံဒုလဲၤက့ၤဖဲလဲၣ်, အိၣ်လၢတၢ်ချၢလံ. အဝဲန့ၣ်လီၤ. အဃိန့ၣ် ပဝဲနၤယၤသ့ၣ်တဖၣ် ဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤကလုၢ်ကထါပဘၣ်ဖး, ဒီးကစၢ်အသးစီဆှံန့ၣ် ပဘၣ်ဘါထုကဖၣ်, ပဘၣ်ကွဲကစၢ်ခရံာ်လၢပသူၣ်ကံၢ်သးလဲ ဟဲပၢတၢ်လၢပသူၣ်ကံၢ်သးလဲပူၤန့ၣ် အဝဲန့ၣ် ပကနံၤကမှံထီၣ်ကကဲ, ဒီးပကစံးထီၣ်ပတြၢၤကစၢ်ယွၤ, ပကတဲကစၢ်ယွၤတၢ်မၤဂ့ၤကကဲန့ၣ်လီၤ. အဃိန့ၣ် ပတၢ်အိၣ်မူအပူၤန့ၣ် ပဘၣ်ရ့လိာ်ဘၣ်လၢကစၢ်ယွၤန့ၣ်လီၤ. ပမ့ၢ်ရ့လိာ်ဘၣ်လၢကစၢ်ယွၤန့ၣ် ယိၤဘးအဆၢဒိၣ် 22 အဆၢဖိ 21 န့ၣ် တဲဝဲဒ်လဲၣ်, ရ့လိာ်နသးဒီး, ရ့လိာ်နသးဒီးမတၤလဲၣ်, ယွၤတက့ၢ်, ဒီးနကဘၣ်အမုာ်လီၤ. နကအိၣ်မုာ်လီၤ. ကဲ, နၢ်ဟူလံနီၤ, အခဲအံၤပှၤဒိကနၣ်တၢ်ဂံၢ်ဘါခဲအံၤ ကိးတဂၤန့ၣ် မ့ၢ်နၢ်ဟူဒီး ဒီပုၢ်ဝဲၢ်သ့ၣ်ဧၢ, တၢ်ဆၢကတီၢ်တဆဲးခံဒံးဘၣ်, ရ့လိာ်ဘၣ်ကစၢ်ယွၤ, အဝဲန့ၣ်ဘၣ်တၢ်နွံဒုကဟးထီၣ်, မ့ၢ်တရ့လိာ်ဘၣ်ဒုး တၢ်နွံဒုကပၢနၤ, မ့ၢ်ပၢနၤဒုးဝံၤတၢ်လီၤဝဲန့ၣ် တဲတကဲလၢၤဘၣ်ထဲန့ၣ်လီၤ. ကစၢ်ယွၤဆိၣ်ဂ့ၤကိးဂၤဒဲးတက့ၢ်. မ်တၢ်ဘျုး. တၢ်ဘျုး.